ကစၢ်ခရံာ်တဲဝဲဒၣ် သုမ့ၢ်မၤဘၣ်ပှၤအစံးလၢသုကျါဒီး မ့ၢ်သုမၤဘၣ်ယၤလီၤ. အဝဲန့ၣ် ပဖံဖံသးပှၢ် ပအဲၣ်ဒိးဟ့ၣ်အီၤစ့ၢ်ကီးတၢ်မၤဘူၣ်မၤတီၢ်တမၢ မနီၤဖံနီၤ, တမ့ၢ်လၢအါအါဂီၢ်ဘၣ်ဆၣ်န့ၣ် ပှ့ၤအီၣ်ဝဲတၢ်ခုၣ်ထံဖိ, ခီမ့ၢ်အံသၣ်ဆၢတၢ်နုၢ်ထံမးနီၤ, တၢ်လၢကကဲဂံၢ်ကဲဘါ, ပစံးဘျုးစ့ၢ်ကီး ပဒီပုၢ်ဝဲၢ်လၢ ယိၤဃီၤအစုတၢ်မၤစၢၤ လၢသူၣ်အိၣ်သးအိၣ်ဆီၣ်ထွဲမၤစၢၤ ပှၤမုၣ်ကမဲဖိဃဲ ပှၤသူၣ်က့သးပှၢ်, ကစၢ်ယွၤတၢ်ဆိၣ်ဂ့ၤအကလီၤဘၣ်လၢဝဲသ့ၣ်လိၤကိးဂၤ, အဝဲမ့ၢ်ဝဲဒၣ်ပတၢ်ကတိၤစံးဘျုး ဒီးဆၢဂ့ၤဆၢဝါက့ၤ ပှၤလၢဆီၣ်ထွဲမၤစၢၤတၢ်, ဖံဖံစ့ၢ်ကီး မ်ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါဒီးဆူၣ်အိၣ်ချ့, အဝဲမ့ၢ်ပတၢ်ကတိၤစံးဘျုးဒီးဆၢဂ့ၤဆၢဝါဘၣ်က့ၤနၤ ဖံအံၤတမၢနီၤဖံနီၤ, ဖံအပှ့ၤအီၣ်တၢ်နုၢ်ထံနီၤ, အဝဲဒုးဟးတကဲအါလၢၤဘၣ်နီၤ, ဖံန့ၣ်သးနံၣ်အိၣ်ပှဲၤနံၣ်လံလဲၣ်, တယာ်ဘၣ်နီၤ, 15 နံၣ်ဆူဖီခိၣ်ဒုးအိၣ်ဝဲနီၤ, နီၤဖံနီၤ, တၢ်ဘျုးဖးဒိၣ်ယၤဆိၣ်ဂ့ၤနီၤ, ကဲ ပှၤလၢမၤစၢၤနၤမး က့မၤဘူၣ်တမၢဖိအံၤန့ၣ် နအဲၣ်ဒိးကတိၤစံးဘျုးစံးဖှိၣ်က့ၤအီၤတၢ်မံၤမံၤယါ, တဲတၢ်ဘျုး, တၢ်ဘျုးဖျၢၣ်လၢ်, တၢ်ဘျုးဖးဒိၣ်, ယါနီၤ, တၢ်ဘျုးဖးဒိၣ်ယၤဆိၣ်ဂ့ၤနီၤ.